အဂီၢ်န့ၣ် အါလၢဂ့ၤ ဒီပုၢ်ဝဲၢ်ခဲလၢာ်န့ၣ်န့ၣ်နီၤ ယကတဲဒုးသ့ၣ်ညါသုနီၤ ဖးဒုးသ့ၣ်ညါသုတၢ်ကစီၣ်ဖိတယုၢ်မ့ၢ်နီၤ တၢ်ကစီၣ်တခါဘၣ်ဃးလၢသုးက့ 5 တကပၤနီၤ. တၢ်ကစီၣ်ဒုန့ၣ်နီၤ တၢ်ကွဲးအီၤလၢပယီၤကျိာ်ဒီး ပက့ၤကွဲးကျိာ်ထံက့ၤအီၤလၢကညီကျိာ် ဒ်သိးဒီးကညီဖိသ့ၣ်တဖၣ်ကသ့ၣ်ညါထွဲ တၢ်အိၣ်သးတကီၢ်ခါလၢသုးက့ 5 တကပၤန့ၣ်လီၤ. တၢ်ကစီၣ်ခိၣ်တီလၢတၢ်ကွဲးအီၤဒုန့ၣ်မ့ၢ်ဝဲဒၣ် KNU သုးက့ 5 ဂီၤပူၤ တနံၤဃီတီၢ်ပူၤ ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢတၢ်လီၢ်ခံတီၤန့ၣ်လီၤ. ဒီးပကလဲၤလၢတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့ 5 ဟီၣ်ကဝီၤ မုၢ်တြီၢ်ကီၢ်ရ့ၣ် ဘူၣ်သိၣ်ကီၢ်ဆၣ်အပူၤ ဖဲလါစဲးပထ့ဘၢၣ် 7 သီန့ၣ် ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤလၢ တၢ်လီၢ်ခံတီၤအဂ့ၢ် သ့ၣ်ညါဘၣ်လၢ သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါအအိၣ်တဂၤန့ၣ်လီၤ. ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢတၢ်လီၢ်ခံတီၤအံၤ မ့ၢ်ဝဲတၢ်လီၢ်ဖဲဘူၣ်သိၣ်ကီၢ်ဆၣ် လ့ပူၤဒဲသဝီ ထီၣ်ထံပၢၢ်တၢ်လီၢ်ဒီး ဖဲလါစဲးပထ့ဘၢၣ် 7 သီန့ၣ် ဂီၤခီ 9 နၣ်ရံၣ်ဘျဲၣ်အဆၢကတီၢ် ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်ခံဖျၢၣ်လၢ jet fighter အဂ့ၢ် သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါသုးခိၣ်ဒိၣ်စီၤကျၢၤဒိၣ်စံးဝဲဒၣ်န့ၣ်လီၤ. ထီၣ်ထံပၢၢ်တၢ်လီၢ် ပယီၤသုးကီၣ်ကးဟဲတ့ၢ်လီၤဝဲ မ့ၣ်ပိၢ်အံၤ တၢ်ဖီမံၤလီၢ် တၢ်သူထီၣ်ဘၣ်ဒိဟးဂီၤကွံာ်ဝဲဒီး ကိဒၣ်တဖျၢၣ်စ့ၢ်ကီး ဘၣ်ဒိဟးဂီၤကွံာ်ဝဲဒီး ကမျၢၢ်တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ် စံးဝဲဒၣ်န့ၣ်လီၤ. တကးဒံးဘၣ် ဖဲလါစဲးပထ့ဘၢၣ် 7 သီ ဂီၤခီ 8 နၣ်ရံၣ်ဘျဲၣ်အဆၢကတီၢ် ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤဖဲ ဖၣ်ပူၣ်မုၢ်နုာ်တကပၤအဂ့ၢ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်တဘျီအံၤ တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ တအိၣ်ဝဲနီတမံၤဘၣ်အဂ့ၢ် စံးဝဲဒၣ်န့ၣ်လီၤ. ဖဲလါစဲးပထ့ဘၢၣ် 7 သီန့ၣ် ပယီၤသုးကီၣ်ကး ဟဲဆှၢဝဲသုးတၢ်ပီးတၢ်လီတဖၣ်ဖဲဖၣ်ပူၣ်သုးကလၢၤအပူၤဒီး ဟဲပာ်လီၤဝဲဒီတနံၤကျၢၤအဂ့ၢ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကမၣ်မီ ဝၢ်ကီၢ်သဝီ တတၢ်ဂူကၠိတီဒီး ဝါဒူတၢ်လီၢ်တဖၣ်အံၤ ပယီၤသုးကီၣ်ကးသုးဖိလၢ ဟူးဂဲၤဝဲဒၣ်ဖဲန့ၣ်တဖၣ် တၢ်ရဲၣ်တၢ်ကျဲၤအိၣ်ဝဲလၢ အသုးကျိၤကဟးထီၣ်ဆူကတၢၢ်တံၢ်သုးကလၢၤအိၣ်ဝဲ တကးဒံးဘၣ် သုးဖိလၢလဲၤတုၤဝဲဒၣ်ဆူကတၢၢ်တံၢ်သုးကလၢၤတဖၣ်အံၤ မ့ၢ်ဝဲ BGF နီၣ်ဂံၢ် 1014 သုးရ့ၣ် ဘိမီၤဆံၣ် တီခိၣ်ရိၣ်မဲသုးဖိတဖၣ်ဒီး BGF နီၣ်ဂံၢ် 1013 သုးခိၣ် ဘူၣ်ကၠီၤဝ့တီခိၣ်ရိၣ်မဲသုးဖိတဖၣ် အတၢ်မၤစၢၤဆှၢဝဲအဂ့ၢ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. BGF သုးဖိလၢဆှၢစၢၤဝဲပယီၤသုးကီၣ်ကးသုးဖိတဖၣ်အံၤ မ့ၢ်ဝဲလီၢ်ကဝီၤ BGF ကရၢဖိတဖၣ်ဒီး ဟံးဝဲကျိၣ်စ့လၢပယီၤသုးကီၣ်ကးအိၣ်စ့ပယီၤအကလီၢ် 100 ဒီး ဆှၢဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကမၣ်မီဟီၣ်ကဝီၤပူၤ ပယီၤသုးကီၣ်ကးသုးကလၢၤ ခးလီၤဝဲကျိဖးဒိၣ်တဖၣ်ဖဲမုၢ်ထီၣ်တကပၤတဘျီဘၣ်တဘျီဒီး ဖဲလါစဲးပထ့ဘၢၣ် 7 သီအခီ 7 နၣ်ရံၣ်ဘျဲၣ်အဆၢကတီၢ်စ့ၢ်ကီး ကမၣ်မီဝ့ၢ်ပယီၤသုးကီၣ်ကးခးလီၤဝဲဒၣ်ကျိဖးဒိၣ်တဖျၢၣ် လီၤတဲာ်ဝဲဒၣ်ဖဲ ဝၢ်ကီၢ်ပူၤ ဘၣ်ဆၣ်ဒီး တပိၢ်ဖးဝဲဘၣ်အဂ့ၢ် စံးဝဲဒၣ်န့ၣ်လီၤ.